လံသကိး ပျံၤသကွီၤ ပျံၤသကွီၤ. ယကမၤလၢ အအိၣ်ခ့ဒံး. ဂီၤလၢအဂ့ၤ ဒီပုၢ်ဝဲၢ် ပမီၢ်တကိး ကိးဒံကိးဂၤဒဲးနီၤ, တဂီၤညါဒၣ် ဒ်ယတဲလၢမဟါန့ၣ်, အဝဲယကဟဲတ့ပျံၤထိၣ်ဂံၢ် ဒီပုၢ်ဝဲၢ်နီၤ, ဒ်သိးယလဲၤထံၣ်ထိၣ်ဂံၢ်မဟါတဒူၣ်န့ၣ်, အဃိသတးန့ၣ် ယသးတမံဘၣ်, နကလဲၤအိၣ်ခိးထီဘိဒီး မူခိၣ်မ့ၢ်စူၤ အိၣ်တမုာ်ယဘၣ်နီၤ, အဃိန့ၣ် ယကလဲၤကွၢ်တပျၢ်ဒံးခဲမဟါန့ၣ် အဝဲဒၣ်န့ၣ် ယဆိကမိၣ်သးလၢတသုးလီၢ်သုးကျဲတသံဒံးဘၣ်, တၢ်န့ၣ်အဃိန့ၣ် ယကမၤဆိလၢပျံၤ, ကလဲၤဘျးလီၤဆိလၢပျံၤ, 10 ဘျဲၣ် 10, အိၣ်တၢ်လီၢ်ဒုးတမ့ၢ်လၢလဲၣ်အထီယဘၣ်, တၢ်လၢပျံၤန့ၣ်ဒီး အကဲလၢ ပှၤသိဝဲလၢဂ့ၢ်မ့ၢ်အကျိာ်, အဝဲဒၣ်ဃီဒုးဂ့ၢ်ဒုးပလဲၤကျီတမုာ်ဘၣ်, အတၢ်တပာ်န့ၣ်ကသ့ၣ် ညါပှဲၤခါလၢကွၢ် မ့ၢ်လံကအိၣ်ဒံး, ကစၢထီၣ်ပၠး ဂီၤမီၢ်တကိး ဒီပုၢ်ဒီဝဲၢ်တဆိနီၤ ဝဲဒၣ်, ကမၤနီၣ် 10 ဘျဲၣ်ကလူၤဘျးလၢကျဲခိၣ်ကျဲခိၣ်လၢယတဘျးဒီယူၢ်ဘၣ်, ပျံၤန့ၣ်ဘျးဒီယူၢ်တဘၣ်ဘၣ်ဒီးဃီလီၤ, ဘၣ်လူၤဘျးဟဲကျဲခိၣ်ကျဲခိၣ်, လံနီၤ ဂီၤမီၢ်တကိးအံၤ, နဒိးလီၤလၢကျဲယဲအံၤဒီး, ယဘၣ်လူၤဒိးလၢကျဲခိၣ်ဒီးဝဲ ဟဲတုၤဝဲယဲတုၤဝဲဒၣ်လၢခီအတၢ်မတီၢ်ထူၣ်ဖျဲးလီၤဒီး, ကဲအံၤနီၤ, OK, ဆိကမိၣ်လၢပှၤသ့ၣ်ညါကိးဂၤဒဲးလီၤ, ဒီးထိၣ်လွံၢ်ခဲန့ၣ်က့ၤပျီ, ဘၣ်ပျီ, ဝံၤလံနီၤ ဒီပုၢ်ဒီဝဲၢ် ဂီၤမီၢ်တကိး တၢ်ယမၤတၢ် 11 ခါလီၤနီၤ, ခဲလၢ 11 ခါဒီး ယကလဲၤဒိးပၠး ဂီၤမီၢ်တကိးထံၣ်နီၤ, တမ့ၢ်လၢဒိးဒီယူၢ်ဘၣ်ဟး, တၢ်လၢပျံၤန့ၣ် နဆဲန့ၣ် ဆဲလၢကျဲခိၣ်ကျဲခိၣ်န့ၣ်, နမ့ၢ်တဘၣ်လိၣ်ကျီလီၤတံၢ်ဘၢဘၣ် အဘၣ်ဂ့ၤဒီးဃီ, နကျီလီၤစၢၤယဲန့ၣ်န့ၣ် အဝဲအလီၢ်ဖျါလီၢ်နၢလီၤတမၤလၢယုၢ်ဘၣ်နီၤ, ယကဆဲစၢၤကီၢ်ခါ, ဒီးယကလဲၤကွၢ်ခံသီတဘျီ, ကဲ လဲၤဆဲတကိးပျံၤ, ပျံၤထိၣ်ဂံၢ်နီၤ, ယကလဲၤတစီကျိၣ်မ့ၢ်စီကျိၣ်အမ့ၢ် နလဲၤကဲအကျိၣ် ကျဲကပၤဒီး ကဲထူဝဲနီၤ, OK OK let's go ဒီပုၢ်ဝဲၢ် လဲၤကွၢ်တကိး, ယလဲၤဒိး, ယလဲၤဆဲထိၣ်ဂံၢ်နီၤ, လဲၤဒုးန့ၢ်ဂီၤမီၢ်တကိးလၢကလီၢ်လီၢ်န့ၣ် တဖျၢၣ်တဖျၢၣ်တဖျၢၣ်န့ၣ်, တၢ်လၢထိၣ်ဂံၢ်န့ၣ် ကလီၢ်ဘၣ်တရူးသးကဲ, ပှၤယီၢ်ထီၣ်စဲးကဲးန့ၣ် သီၣ် ယဆိကမိၣ်သးဒ်လဲၣ်နၤ, ပှၤထူတံၢ်စဲးကဲးဂၤဒီး သီမးဖဲယကပၤ, အယကနၣ်တၢ်တမ့ၢ်လၢၤဘၣ် ထိၣ်ဂံၢ်ကစီၤဒီးယထံၣ်ဝဲန့ၣ်, တဘၣ်, ဒီးသီၣ်ဖးဒိၣ်ညါ သီၣ်, တရူးသးမဟါမူခိၣ်စူၤဘၣ် sponsor, OK OK ဒီပုၢ်ဝဲၢ် လဲၤကွၢ် မ့ၢ်ဒ်သိးတၢ်သးဝံၣ်တဖျၢၣ်တဲ, ယတကိးတဂၤ တဂၤဃီလၢ အပျ့ၢ်သးမးမးတဂၤန့ၣ် ဆီၣ်ပျံၤသးမးမးတဂၤန့ၣ်, သးဝံၣ်ဝဲဒၣ်ဒီး ယကနၣ်ဒီးတၢ်, ဖဲဒၣ်နသးန့ၣ် ဘီယၤစၢ်ဧၢ, ယမ့ၢ်ဟီၣ်ခိၣ်န့ၣ် ပှၤတ့သပၢ, နမ့ၢ်ဟီၣ်ခိၣ်ဒီး နအိၣ်ဒီးသ့ၣ်ဂံၢ်ဒီးလၢမးမး, ထီဘိပှၤပှဲၤနၤဝံၤဘျီ ပှၤတ့သပၢကကဲထီၣ်ဝဲလဲၣ်နီၤ, ထီၣ်ဖဲလိၤလိၤမဲာ်ညါ, ဟးဒီးဟံၣ်ဖိဃီဖိနၤဧၢ တနံၤညါလၢပှၢ်ပူၤ, နီၢ်ကီၢ်ယတကိးတဂၤန့ၣ် အတဲထီၣ်တဲလီၤတၢ်ဒီး ယကနၣ်မုာ်, ယကလဲၤဒီးစီကျိၣ်မ့ၢ်စီကျိၣ်အမ့ၢ် နလဲၤကဲအကျိၣ် ကျဲကပၤဒီး ကဲထူဝဲနီၤ, မ့ၢ်တုၤလၢအလီၤဘျးလီၤဘျၢလီၤ ဒီပုၢ်ဝဲၢ် မ့ၢ်သ့လၢၤဘၣ်, စံးကတိၤဂၤမုၢ်ဂီၤန့ၣ် ယသးကညီၤဘၣ်က့ၤ, တၢ်မံၤပှၢ်တၢ်ကထုးဖးသးဒီးသးမါ တၢ်သးမါတၢ်ကလဲၤလၢကီၢ်ချၢ, သးကအိၣ်က့ၤတဂၤလီၤန့ၣ်, တၢ်တအဲၣ်လၢသးဖိသးမါလၢၤဘၣ် ပှၤတၢ် ကွၢ်လီၤကွၢ်သးသးဝံၤန့ၣ်, ဘှီလီၤကွၢ်သးတစဲးကဲဖိ, ဒီးလီၤအဲၣ်လီၤကွံဝဲလၢ ဖိမါမံၤပှၢ်ခံန့ၣ်မဲာ်ညါတစဲးဖိ, တပှ့ၤဘၣ်မံၤပှၤသၣ်ဘၣ်, တၢ်တကိးဒီးအဝဲ, ယကွၢ်ထွဲအီၤမးမးယဲ အဝဲပိာ်ယခံ, မ့မ့ၢ်လၢ အစ့လဲၤဘျီန့ၣ် မုၢ်ဂီၤခီတကဲထီၣ် မုၢ်ဟါလီၤကဲ ဒီနံၤတၢ်မၤတကဲထီၣ်, လီၤဘှံး, ကဲနကဲဝဲတဂၤလၢနလီၤဘှံးဒၣ်ဟီ မဟါဖဲအံၤဒီး ထိၣ်ခံတပၣ်န့ၣ် အိၣ်ဝ့ၢ်ဝီၤလၢတၢ်တလိၣ်, တရူးသးထီၣ်ထုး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 ကဲပှၤနီၤထီၣ်စဲးကဲးန့ၣ်, ဒ်သိးလၢပှၤသီးခွဲးထီၣ်စဲးကဲး ပှၤတသီးခွဲးထီၣ်ဝဲဘၣ် ပှၤထူတ့ထီၣ်ဝဲသီၣ်ထဲကလုၢ်မ့ၢ်န့ၣ်, ကစၢ်ဘ့ၣ်ဘၣ် ယလဲၤကွၢ်ဒၣ်ကလီၤအိၣ်ဒီဒူၣ်ယဲ, ဆိကမိၣ်ယဟဲဘျးပၠးကွၢ်ထံၣ်နီၤ ဘၣ်ယၤဒီး ပှၤတကိးမးလၢ ပိာ်မုၣ်ယဲဒီး ပှၤကိးမးလၢမူၤဆိဖိတဂၤက့ဒီး စးပၠးကွၢ်တထံၣ် ဒီပုၢ်ဝဲၢ်သ့ၣ်, ယကဒုးကွၢ်ဂိၤမီၣ်တကိး ဒီပုၢ်ဝဲၢ်လၢထိၣ်ခံကလီၤနီၤ, မဟါန့ၣ် ယပာ်တရံးဖဲန့ၣ် ပှၤယကနၣ်မုၢ်ကဟါဒီး ယတၢ်မံ ယတၢ်မံဒီးတပာ်ဘၣ်, ခဲကီးဒီးအဝဲ အသီဖဲလီၤ ဟဲဘူးတဘူၣ်ဘၣ် ဆိကမိၣ်ခိးလၢထီၣ်မံမး, ယလီၢ်, အဝဲဒၣ်လီၢ်နီၤ, ယကလီၢ်လံ, ကလီၢ်အိၣ်, ထိၣ်ခံန့ၣ်အိၣ်လွံၢ်ဘ့ၣ်လၢယထံၣ်အီၤန့ၣ် မ့မ့ၢ်လၢ နီၢ်ကီၢ်ကၢ်န့ၣ် အိၣ်ပှဲၤဘ့ၣ်လဲၣ်ဒုး အတရူးသးလၢသီၣ်တဘျုးဘ့ၣ်ညါ အဝဲဝဲဒၣ်, ဝဲဒၣ်မဟါအံၤလီၤ ဖဲမဟါန့ၣ် မူခိၣ်မ့ၢ်တစူၤဘၣ်န့ၣ် ဖျါသီကဲဘှဲလီၤ, မ့ၢ်အဆူၣ်အံၤနီၤ ဒီးဝဲသ့ၣ် အဆူၣ်, အဆူၣ်လီၤဖဲ, မဟါန့ၣ် ဆူၣ်လီၤဖဲတဘျုးဘ့ၣ်န့ၣ်, နကွၢ်ဝဲဒၣ်လၢလၢနက့ၤကလီၢ်လၢန့ၣ် တဘျုးဆူညါနီၤ, လၢန့ၣ် ထုးဘူးထီၣ်စဲးဖိ တၢ်တလိၣ်မဟါတလဲၤလဲၤလီၤ ယဟဲထီၣ်ဖဲန့ၣ် ယအိၣ်ခိးဝဲဖံတၢ်ဖီခိၣ်ဖဲန့ၣ်န့ၣ်, အဝဲတရူးသးသီဖဲ ယဟဲလီၤတဘူၣ်ဘၣ် မ့ၢ်ဟဲလီၤပှၤဒူၣ်န့ၣ် မဲာ်ချံဂ့ၤမး, အအီၣ်သ့ၣ်သၣ်, အဝဲဝဲအီၣ်တၢ်ဖိဃံဖိဃါသ့ၣ်သၣ်, မဟါယခးလံၣ်ဘီခၣ်ဖဲ တၢ်တလိၣ်ဒီး ယခးလံၣ်ဂီၤသးဖဲန့ၣ်တဘၣ်ဘၣ်, နကွၢ်လံၣ်အီၣ်နီၤ တမ့ၢ်လၢ အဝဲပှၤပိၢ်ဝဲဘၣ်အံၤ လံၣ်ဘီခၣ်အယူၢ်ခိဝဲအီၣ်ဝဲဒၣ်, အဝဲသ့ၣ်သၣ်, ဒီဒူၣ်အီၣ်ဝဲပှၤဆွါလီၤ ပှၤတရံးလီၤ အဃိသတးန့ၣ် ယကမၢယဖိခွါဒိးလီၤဒံးဖဲအံၤ, ဝဲဒၣ်ယဲ ယကဆဲဝဲဒၣ်ပျံၤ, ဘၣ်နီတမံၤဘၣ် ဘီးကၢ်သ့ၣ်တဂ့ၤဝံၤလီၤ, ပကဆဲလၢအကျိၤအဝဲ အဃိၣ်အဃိၣ်, ကျဲဃိၣ်န့ၣ်မး, အဝဲဒၣ် ပဆဲဒၣ်န့ၣ် ပတလိၣ်ကျီတံၢ်လီၤလီၤဘၣ် ပမၤလၢကျဲဃိၣ်ကျဲဃိၣ်လၢကလ့လၢာ်ယဲန့ၣ်, ကလ့လၢာ်ယဲန့ၣ်ဘၣ်လီၤ, နမ့ၢ်မၤလၢ အဝဲ ပတဲဒ်လဲၣ်နီၤ အံၤဆၢကတီၢ်သ့လံတၢ်တခိၣ် အဝဲ အတဟးလ့လၢာ်ဝဲဘၣ်မး, တၢ်လၢတၢ်ခဲန့ၣ် ပှၤဒူၣ်တစဲးဘၣ်, ပမၤလၢတၢ်ပျီတၢ်ပျီလီၤ. ပဘၣ်မၤလၢသ့ၣ်အဃ့, မ့မ့ၢ်သ့ၣ်အသံသိန့ၣ် အဝဲတစဲးဝဲဘၣ်, ကွၢ်လိနီၤဖိခွါနီၤ, ကဲဒ်သိးယဟဲသိၣ်လိယဖိခွါက့ၤ, တၢ်ဆဲးအီၣ်ခးအီၣ်ခးသ့ၣ်ညါအဝဲကသ့ဒၣ်ဝဲ, သ့ဒၣ်ဝဲလၢကျီၢ်က့ၤ မၤယဲလီၤ, မ့ၢ်ယၤ, အိၣ်ဘၣ်အိၣ်ဘၣ်ဘၣ်, အဝဲအကျဲမး, အကျဲအကျဲ, အဃိန့ၣ် ပကဃုန့ၢ်ကဒီး အဝဲအနီၣ်ခွဲးတဘိ, နီၣ်ခွဲးတဘိန့ၣ် တၢ်တဘိအံၤ ကဲလီၤမး, တလိၣ်လၢအဃိၣ်ဘၣ်တၢ်လၢ အဝဲပတဲယၤလဲၣ်, ပျံၤဘိန့ၣ်, ပှၤဒူၣ်န့ၣ်တုၤလၢအဘၣ်ဘျီန့ၣ် ကစၢ်ယူၤက့ၤဝဲ, အကၠီမုၢ်ဂၤက့ၤဝဲဒၣ်တၢ်ဒံးအကျီကျါ, တလိၣ်ဆိၣ်ဘၣ်. ကဲကဲအံၤလီၤ ဒီပုၢ်ဝဲၢ်, ကဲကဲအံၤလီၤ. ဝံၤန့ၣ် ပဘီးလီၤကဲကဲအံၤန့ၣ်, ကဲကဲလီၤဖဲအံၤ, ကထုးထီၣ်ယပျံၤလီၤနီၤအံၤ. မ့ၢ်ဖိခွါဒိၣ်ဝဲဒၣ်, ဘၣ်လံ, နန့ၣ်တၢ်လဲၤခီဖျိအါ, နတၢ်ကတီၤအါထံၣ်ဧါ, အဃိန့ၣ် ယဟဲကွဲနၤ, ယဟဲကွဲနၤအဃိသတးန့ၣ် ဒ်သိးလၢယဆဲးအီၣ်ပျံၤကဘၣ်အဃိန့ၣ် ခီဖျိလၢနတၢ်အဲၣ်တီအါအဃိသတးန့ၣ် ယဃုထၢနၤ နတဲထံၣ်ဧါ, ပာ်လီၤဘၣ်ယဲဖဲနီၤ, အဝဲတဘိအံၤ ကက စၢလီၤဝဲဒၣ်လၢအံၤန့ၣ် ခံသီဒီးပကဟဲကွၢ်ဝဲဒၣ်တဘျီမး, ခံသီပကဟဲကွၢ်တဘျီယဲန့ၣ်, တမ့ၢ်လၢပဟဲကွၢ်ထီဘိတမ့ၢ်န့ၣ်ဘၣ်, ဘၣ်ประมาณการတၢ်ဝဲ ถ่ายให้มันตรงๆ นะ ซื่อๆ นะ ตั้งให้มันตรง อันนั้นยังไม่ตรง ပဆၢသၢလိာ်ယဲန့ၣ် ဒီပုၢ်ဝဲၢ်နီၤ, ပဆၢသၢလိာ်လၢ အဝဲ ခံဘျီန့ၣ် ပကစၢထီၣ်လီၤ. ခးသီၣ်တၢ်တဂ့ၤသၢ, အိၣ်လၢလၢ်ထိၣ်ကံန့ၣ် ဟဲကထီၣ်မုၢ်ဟါလီၤ ဟဲထီၣ်မံဖံမး, ဟဲကထီၣ်မံယါန့ၣ် ဟဲခးအီၣ်မးသၣ်, ဒီးဘၣ်ဟဲခိးခဲမး ယကဟဲခိးဒံး, လၢထီၣ်မံဖုလဲၣ်န့ၣ် ယသ့ၣ်ညါဘၣ်န့ၣ်, ဘၣ်ပီၢ်ခံဒံး, ဘျးလီၤမ့ၢ်ဝံၤယဲယသးမုာ်မး. တၢ်ဘၣ်မၤလံာ်မၤလီၤယဲ, မ့ၢ်ဆၢသၢလၢသ့ၣ်အန့ဆၢဒၣ်ဝဲလၢတလိၣ်ပျၢ်လီၤဘၣ်န့ၣ် မၤသးအသုးဂ့ၤက့ၤဖိ ဒီပုၢ်ဝဲၢ်သ့ၣ်. ကတူၢ်န့ၢ်ဝဲလဲၣ်. ဘၣ်လၢစုခီလံဒီး အဝဲဒုးကဲထီၣ်ဝဲ တၢတခါနီၤ, တၢတခါဝဲ တဖှူသးန့ၢ်ဂ့ၤမး. ဘၣ်မနုၤလဲၣ်ပမၤယဲအံၤနီၤ ဒီပုၢ်ဝဲၢ်သ့ၣ်, ယကထုးထီၣ်လၢ ကၠီၤစုဒၣ်ဝဲ ဖးဒူၣ်အခီၣ်ဖုၣ်ဖုၣ်လီၤ. ဖုၣ်ခိၣ်န့ၣ် သ့ၣ်န့ၣ် နကဆဲး နကမၤကြီန့ၣ် နဘၣ်မၤလၢသ့ၣ်အဃ့ တၢ်တဲဧါ. ဆဲးနီၤဒိၣ်ဒိၣ်ဆံးဆံး ဖိခွါဘီသ့ၣ်ဒ်လၢအဃ့လၢ အဝဲ အတကျၣ်ဘၣ်န့ၣ် ပှၤဒဲး အတကျၣ်ဘၣ် တကျၣ်ဘၣ်. အယီလဲၣ် မၤလၢတကျၣ်ဘၣ်လၢန့ၣ်န့ၣ် တၢ်တဘိသ့ၣ် တၢ်တဘိ မ့ၢ်ဘၣ်ဒီခိၣ်န့ၣ် ဘီလၢခီၣ်ထံးန့ၣ် ပြး မၤသးဂ့ၤမ့ၢ်ဆူၣ် ဘၣ်အိၣ်ဝဲကဲဒီး ဖိခွါဒီး တၢ်ဒိထီၣ်လၢထးနပၢ်မၤလၢ အဝဲ တမီၢ်ဝဲ တမ့ၢ်ဒီး အကနူၤဃုနၢ်ဃုဝဲဒီး ဘျးထီၣ်ဝဲဖဲတစဲးဖိနီၤ, ကဲလံ ကဲလံ. ဝံၤလံတခါ ဒီပုၢ်ဝဲၢ်နီၤ, တၢ်တဲပှၤတတဲယၤန့ၣ်ဘၣ် အဲၣ်ဒိး, နၤတဂၤအံၤ, နဝၤ, ဃုအီၣ်ဃးအီၣ်တၢ်န့ၣ် အိၣ်ဃိဒိတလိၣ်သီၣ်ထိၣ်သီၣ်ထးခိၣ်နီတမံၤဘၣ်, အဘၣ်လီၤ, ဘီဘိထူ, ယကယါနၤနၤ အဝဲန့ၣ်လီၤ, ကဲထီၣ်တၢ်အဲၣ်တခါလံ, ခံခါတခါနီၤ ဒီပုၢ်ဝဲၢ်သ့ၣ်, အလီၢ်အိၣ်ဖဲဒုး, တဟးက့ၤဘၣ်တသီ ကဘၣ်ဟးက့ၤတသီ, အဃိသတးန့ၣ်, ခွဲပျီန့ၢ်အကျဲ, ပပျီ, ဘၣ်အၢဘၣ်သီဒီဒူၣ်ဒီထၢဘၣ်, မၤပျီန့ၢ်အကျဲဒီး, ဟးက့ၤဝဲဒၣ်ဒီးကမုာ်ယဲန့ၣ်လီၤ, က့ၤဒီးဟးက့ၤထီၣ်ဝဲဂ့ၤ, ကစၢထီၣ်ဒီးပျံၤဒီး, ခါဒီး, ဝဲဒီး, ဟဲဒီးဟံၣ်ဖိဃီဖိဘၣ်ယၤ တၢ်ကီတၢ်ခဲတအိၣ်မး, ပှၤ, မၤဒီးတမူတကိးဒိၣ်အံၤ အ့ၣ်အဆံၣ်အရၤမးနၤပှၤ, အီၣ်တၢ်ဒီး, ကဲတၢ်ကီတၢ်ခဲ ညီညီ တၢ်ဝဲတမ့ၢ်တၢ်ကီဘၣ်, အဝဲမ့ၢ်ဟးက့ၤန့ၣ် ဂုာ်န့ၣ်အဝဲ, ပနဲၣ်လီၢ်န့ၣ်သ့ၣ်ညါဝဲတၢ်ဒူၣ်, ဘၣ်ဆ့ၣ်ထီၣ်န့ၣ်, အလီၢ်ကကနးနးတၢ်ဝဲ ကဘၣ်တမိၣ်လဲၣ်နီၤ လၢပာ်အီၤ ကဘၣ်တမိၣ်, တမိၣ်ဘျီန့ၣ်ဝဲ, သ့ၣ်ညါဝဲလီၤ. တမိၣ်အံၤ, လီၤဘၣ်ဆဲးတံၢ်ဖဲအံၤ, OK. မၤလီၤလၢလၢ်ကဲ, လီၤဘၣ်, တမၤခီၣ်ဖုၣ် တဲက့ၤယၤန့ၣ် တမ့ၢ်ဘၣ်, ဖဲအံၤနီၤ. ကမၤလၢသ့ၣ်ဃ့, ဘၣ်မၤလၢသ့ၣ်ဃ့လီၤ, သ့ၣ်ဖံသိဒုးတအဲၣ်ဘၣ်. ပကဆဲးလီၤဒံး, ကဆဲးလီၤခံခါတခါလီၤနီၤ. မ့ၢ်တကိးဒီပုၢ်ဝဲၢ်သ့ၣ်, ဆဲးဒီးယမါဒုးဘၣ်ဒီးကကဲထီၣ်ဝဲ, ဒီးယဖိခွါ, အိၣ်လဲၣ်သ့ၣ်ဃ့န့ၣ်. လဲၤတပာ်က့ၤပာ်က့ၤ, ဟဲလဲၤတပာ်နာ်က့ၤသ့ၣ်န့ၣ်, ဟဲလဲၤပာ်နာ်က့ၤသ့ၣ်န့ၣ် ဘၣ်နီၢ်နီၢ်. ကဲထီၣ်လံနီၤ ဒီပုၢ်ဝဲၢ်သ့ၣ်, ပကဆဲးတံၢ်ဒီးဖံဒီး, ဝဲဝံၣ်ဆှးဒီးပြး, ဝံၣ်ဆှးယဲနၤဘၣ်ဖိခွါ, မၤလၢၤဘၣ်. အိၣ်ထီၣ်တၢ်ကဲအံၤနီၤ, ဝံၤလံ ခံခါတခါနီၤ ဒီပုၢ်ဝဲၢ်သ့ၣ်, อันที่สอง ယိၤတဲဝဲဒၣ်, ဘှီ ဘှီ ယိၤကိးဝဲဘှီ, ဘှီန့ၣ်ပျံၤမး, ပျံၤသကွီၤ. ပျံၤသကွီၤ ပျံၤသကွီၤ. ယကမၤလၢအအိၣ်ခ့ဒံး, အဝဲန့ၣ်လီၤ. လၢတပၤဃီ, ဆဲးယဲတစဲးတမှဲး, ဒ့ဖီဒီးနကြၢးလီၤဖဲအံၤန့ၣ်, တလိၣ်မၤကီကီခဲခဲဘၣ်ပှၤတဒူၣ်. နမၤနီၣ်မဲာ်နါတစဲးဖိန့ၣ်, အဝဲတၢ်ဘၣ်အီၤတမုာ်ဘၣ်. ခံခါတခါ, ခံခါတခါ, တုၤလၢ ယဆၢဝံၤခဲလၢာ်မးဒီး ယက report က့ၤ ဒီပုၢ်ဝဲၢ်တထံၣ်ဒီးနီၤ ဝဲဒၣ် ခံသီမးယကဟဲကွၢ်မး, ဘၣ်ဆၣ်မ့မ့ၢ်ခဲမဟါဒီး ယကဟဲခးအီၣ်လံာ်ဒံးမး တၢ်တလိၣ်လံာ်အိၣ်အံၤ, ယဟဲကနၣ်ဝဲအတရူးသးသီၣ်ဖျဲး ယမ့ၢ်နီၤန့ၣ် ယနီၤန့ၣ်မ့ၢ်ဟးက့ၤဖဲန့ၣ် ကဘၣ်ကဲထီၣ်တၢ်အဲၣ်, ကဲ ယဆၢ, ဒီပုၢ်ဝဲၢ်သ့ၣ်နီၤ, ယဆၢဒံး, ဒံးမ့ၢ်ဝဲလဲၣ်ဝဲဒၣ်, ဒံးဒ်တဆၢဘၣ်ဒံးဘၣ်, ဆၢဝဲဒၣ်ပျံၤ ပျံၤ ပျံၤထိၣ်ဂ့ၤ, မ့ၢ်ဝဲဒၣ်ဃုခါလံနီၤ, ဃုခါလံဝဲ ယမၤတဲဝဲထံၣ်ကံၤဃ့တဒၢကလဲၤဘၢၣ်ဝဲကံၤဃ့ထံၣ်, ဒီးယဟဲဃီၤမၤဖဲအံၤဒီး ယလဲၤဃီၤတတုၤဘၣ်ဃီဧါ, ယကွၢ်သ့ကံၤဃ့န့ၣ် တပူၤယမဲာ်တၢ်ကွၢ်နီတဒၢဘၣ်. ဒီးဖဲယထၢတန့ၢ်သၣ်န့ၣ်ဒီး, တမံၤတမံၤဒီး ဘၣ်စးပၠးမ့ၢ်ယမၤအကွၢ်ကံၤဃ့သ့ၣ်နီၣ်ယၤ မ့ၢ်ယကွၢ်ကံၤဃ့သ့ၣ်နီၣ်ဒီး, လဲၤကွၢ်သကိးဒီပုၢ်ဝဲၢ်သ့ၣ်နီၤ နီၢ်ကီၢ်န့ၣ် ပှၤဟဲတၢ်ထံၣ်တၢ်န့ၣ်ယၤလဲၣ်, ယဆိသးလၢတဘၣ်ဒံးဘၣ် တဲဝဲဒၣ်တၢ်ဘၣ်လံ, ဖဲလဲၣ်တဒၢလဲၣ် ယကွၢ်နၤလီၤဂာ်ခံဒၢ မ့ၢ်လၢထံဝါလၢန့ၣ်ပာ်ဒီး ယတလဲၤဃီၤဘၣ်မး အဲၣ်ဒိး, ယလဲၤလၢလါတကုာ်န့ၣ် လၢထံဝါန့ၣ် ယလဲၤဃီၤ, မ့ၢ်လၢတၢ်တလိၣ်ထံဝါပာ် ယတခီဃီၤဘၣ်, ပှၤခွါဒီးဟး, ပှၤခွါနာ်က့အိၣ်ဃူမူခဲလၢာ်လီၤ, ဘၣ် တၢ်ဝဲ, တၢ်ဝဲန့ၣ်တသ့ၣ်ညါအပၢ်ဂ့ၢ်ဒံးဘၣ် အပၢ်န့ၣ်, အကွဲးအိၣ်ဘျုးကွဲးဒံး, အဝဲကဲကံဆါ ကဲကံဆါတဲဝဲ, အိၣ်ဘျုးကွဲးဒံးတဲဝဲ, အိၣ်လိၣ်ဖိဒူၣ်မ့ၢ်က့ၤထဲးန့ၣ်ဒီး, ယသူၣ်လၢဒီးခီၣ်ထံးနီၤ ဒီးအိၣ်မးတၢ်သၢခိၣ်အံၤဒီး ယတဘၣ်ထံၣ်ကံၤဃ့နီတဒၢလီၤ ယလဲၤကွၢ်မးလၢဘၣ်တဒၢ, တထံၣ်ယဘၣ်, နဲနတသ့မးကံၤဃ့ဂ့ၢ်ဂ့ၢ်နီတမံၤယၤ, အိၣ်ဖဲလဲၣ်, နန့ၢ်ဒံး မုၢ်မုၢ်တၢ်တဒၢမ့ၢ်လံ, မ့ၢ်လံတၢ်ဒၢ, အလီၢ်ဝၢ်လီၤလီၢ်န့ၣ်, ကံၤဃ့မ့ၢ်ကံၤမတၤဒ်လဲၣ်သ့ၣ်ညါ, လၢလါဒ်တအိၣ်လၢၤဘၣ်, ပဒၣ်တၢ်တဒၢလီၤ, ဘၣ်ဟီ ဘၣ်နၤန့ၣ် ဒီးလၢလါန့ၣ် ဆိဘၣ်ပာ်တဲနၤဖဲန့ၣ် ကွၢ်ဘၣ်ဝဲန့ၣ် ကွၢ်ဘၣ်ဝဲန့ၣ် တဲကွၢ်ဘၣ်ဝဲ နကယီဝဲ ယဘိနီၤ ယဘိ နအ့ၣ်ဆါကျးဒၣ်လီၤ ယဆဲဘိနီ ၤ ယလဲၤလီၤဝံၤလံ လဲၤဘၣ်နၤန့ၣ် ဘၣ်နၤသိး ပကဒိတၢ်ဂီၤ အိၣ်ဘၣ်တၢ်လိၣ်လၢ် လဲၤလီၤတၢ်ဘိ ယကၠီၤမုၢ်ဂၤလၢသ့ၣ်ခီၣ်ထံးန့ၣ် န့ၣ်သၣ်ခါလီၤဒီးပှၤလီၤလၢန့ၣ်တပၤ တဲအါတဂ့ၤ နကဲဖိခွါ နဘၣ်မၤလိတၢ်တပူၤဒံးလီၤ. ဘၣ်နကဲအီၣ်တဘျီ မ့ၢ်ချ့ ပကမၤတခွဲဆၣ် ပကလဲၤတခွဲညါလံ. ပဘၣ်မ့ၢ်နဲန့ၣ် ပကမၤကလဲၤတခွဲဆၣ် မိၢ်ပှၢ်မ့ၢ်အါဒီးပအီၣ်သ့မး. ဒုးအီၣ်နၤဘူးဝဲလဲၣ် လီၤမိၢ်လီၤမိၢ်ယါန့ၣ်န့ၣ်. န့ၣ် လီၤမိၢ်လၢလီၤဃံလံ. ယဖိခွါဂၤ ယဃုနၢ်မါမး တၢ်ပိာ်မုၣ်ကအဲၣ်အီၤဧါ. အဝဲဘိမး တၢ်လဲၤခီဖျိအါဒီး ဖဲလဲၣ်ဘိလဲၣ်တဲ တၢ်တဘိယကွၢ်လၢမဟါလံ ယဆိကမိၣ်လၢ အဘၣ်အီၣ်ဒံးဘၣ်. မ်န့ၣ်န့ၣ် အဝၢ်လီၤပူၤလီၢ်န့ၣ်ဧါန့ၣ် ယထံၣ်လံ. ဟဲ ယကဘၢၣ်ထံၣ် အကွၢ်တသ့ဝဲန့ၣ် တဲဝဲလၢ အတၢ်တဘၣ်အီၣ်ဒံးဘၣ် တိၢ်ဃာ်လၢသးထံၣ်နီၣ်တဲဝဲ, ဟဲကွၢ်ဝံၤလီၤတဲဝဲ, ဘၣ်လဲၣ်, ဟဲကွၢ်ဝံၤလီၤတဲဝဲ တၢ်တဘၣ်အီၣ်ဒံးဘၣ်, တၢ်တဘၣ်ဒံးဘၣ်န့ၣ်သၢ ပဆိကမိၣ်န့ၣ်, တၢ်အိၣ်နီၣ်တဲဘၣ်သးလဲၤဝံၤလံန့ၣ်, ဝံၤလီၤဒ်အထံၣ်ဒၣ်ဝဲဒီးတဲဝဲ, အီၣ်ဒံးတၢ်ဒ်, ဟဲကွၢ်ဆိကမိၣ်တဘၣ်အီၣ်ဒံးဘၣ် သးတဘၣ်ဒံးဘၣ်, ဘၣ်တဲနၤနပၢ်ကန့ၣ်ဘၣ်နီၤ အံၤနပၢ်ထံၣ်လံ. အထီၣ်ယီၤနဘၣ်ကိးလီၤကါဝဲ, အထီၣ်လၢတၢ်ဖီခိၣ်ညါ, တၢ်လိာ်သး, အထီၣ်မ့ၢ်ဘူး, ယကမၤတခွဲဆၣ်ဖိခွါ အိၣ်မ့ၢ်ကနီၤ, တခွဲဆၣ်, ဝဲဒၣ်န့ၣ်, ကလဲၤက့ၤအီၣ်ညါလံလၢထံထံ, တၢ်တဒၢယကွၢ်တၢ်ဒီးကလီၤဂာ်ကံဃ့, ယကွၢ်ကွၢ်ကွၢ်ဒီးထိၣ်ကၠီၤဝဲ, ယတဘၣ်ဘၣ်ဒံးဧါ. အိၣ်ဖျဲၣ်လၢပလီၢ်ခံကသ့ၣ်ညါကံဃ့ဂ့ၤနီၢ်ပှၤနထံၣ်လဲၣ်, ဘၣ်ဃုတၢ်ဘၣ်အီၣ်မ့ၢ်နၤဒီး တၢ်လဲၤခီဖျိအီၣ်မ့ၢ်နၤ, အိၣ်ဖျဲၣ်လၢ မဟါတဟါအံၤ, အ့ၣ်တၢ်, ထံပူၤကဲထံကိၢ်ဒီးကကွၢ်ကံဃ့, က့ဂ့ၤနီၢ်နပၢ်န့ၣ် နမိၢ်န့ၣ်, တကဲထီၣ်သးသ့ဘၣ်ပၢ်တဲ. တၢ်အိၣ်အမ့ၢ်တၢ်အိၣ် တၢ်န့ၣ်ဒုး မ့ၢ်အိၣ်လၢထးတီၤဒ်အံၤ, လီၤတဲာ်လၢန့ၣ်လံနီၤ, နက့ၤထုးလီၤဖဲအလိၣ်န့ၣ် အထံလီၤဆံးအလိၣ်န့ၣ် တၢ်ဖီခိၣ်တီၤန့ၣ် ဘၣ်သးလီၤဒုးလံတၢ်ဘၣ်, မ့ၢ်လီၤဒုးအိၣ်လၢလီၤတီၤ, ကွၢ်သ့ဘၣ်တဲ ကွၢ်သ့ဘၣ်တဲ ပှၤတၢ်န့ၣ် အီၣ်ဝဲ ကၢ်တူၢ်လၢာ်ဒီး, ဖဲထိၣ်ကၠီၤဝဲလိၣ်န့ၣ် နကွၢ်ဝဲထံမး, လၢ ထးပူၤန့ၣ် လၢထိၣ်ကၠီၤဝဲန့ၣ်, လၢနထုးလီၤန့ၢ်လီၤဘၣ်ယၤ, ထုးလီၤန့ၢ်ဘၣ်ဒီးထီၣ်ယီၤတၢ်, လီၤမိၢ်ပှၤထုးလီၤန့ၢ်ဘၣ်, ပခီၣ်ယီၤယါလၢခိၣ်တကျၢၤ မ့ၢ်အီၤဘျုးန့ၣ် အိၣ်ဝဲလၢ မ့မ့ၢ်ခီဒုးဘၣ်လၢမၤတခွဲဆၣ်ဘၣ်, နကအီၣ်မ့ၢ်ယၤ, အီၣ်တဂၤန့ၣ်ဟ့ၣ်အီၣ်, တၢ်ယၤန့ၣ်မိၢ်ထံၣ်ဘၣ်, ဝါနၤဝါနၤကျဲ တထိၣ်ဘၢအီၣ်ဝဲဒီး တၢ်ထိၣ်မ့ၢ်မးကျၢနီၢ်ယၤဒံးမး, ยังไม่มีครับ လၢထးကုာ် လၢထးကုာ်န့ၣ် အလီၤန့ၢ်လၢၤဝဲလဲၣ်အဲၣ်ဒိး, ထီၣ်ဘူးဝဲဒၣ် ထီၣ်တဘူးဘၣ်, ထီၣ်န့ၣ် ထီၣ်ဘူးဝဲ အိၣ်တ့ၢ်ဖဲန့ၣ် နကအီၣ်ဒ်လဲၣ်, မ့ၢ်ဘၣ်အၢ တၢ်ကုာ်န့ၣ်န့ၣ် မ့ၢ်ဘၣ်န့ၣ် လၢထးပီန့ၣ်လီၤ အလီၤဒုးလံခံကဘိန့ၣ်ကွၢ်န့ၣ်, အအိၣ်လၢဝၣ်ကမဲဖါလါန့ၣ်, အမ့ၢ်လီၤဒုးန့ၣ်, အိၣ် အိၣ်ဘၣ်န့ၣ် ကျီဒီးလၢထးပီဒီး, ဘၣ်ကွၢ်သးဝံၤ ကံဃ့ကံဃ့, ဝဲဒၣ် ပဃုသ့ၣ်ညါတၢ်လီၤတံၢ်မး, တယီၤန့ၣ် နဟဲလၢမဟါလံ မးတကျီ, ပရီဝဲ န့ၣ် အပူၤမးတဖျိနီၤဆူ, ဒီးမ့ၢ်အီၣ်ဝဲအထီၣ်လီၢ်အိၣ်လဲၣ်, အအိၣ်ဖဲန့ၣ်လဲၣ်ပၢ်, ကွၢ်တၢ်တသ့ဘၣ်န့ၣ်, သုနီၢ်နပၢ်တဂ့ၤ, မ့ၢ်က့ၤကွၢ်ဝဲ ပှၤထိၣ်ဒိၣ်မးကျၢၤဒ်လဲၣ် ဘၣ်ဝဲလၢတၢ်လီၤဒုး, အအိၣ်မး, မ့ၢ်အိၣ်မး, အီၣ်ဝဲလၢလံကၠီဒၣ်, ဘၣ်ဝဲလၢထး, ဘၣ်ဝဲဘိန့ၣ် အလီၤဒုးလၢထး နဘၣ်န့ၣ်, အဝဲဒ်ဘၣ်တၢ်ဘိနီၤဘိ, ပှၤတၢ်ဘိဘၣ်မၤခွဲးဆၣ်န့ၣ် တဲလီၤဘၣ်က့ၤ, အိၣ်ညီတဘိကျဲလီၤ, ဘၣ်လၢထးမီဒီး, လၢထးမီဒီး ပဘၣ်ဒီးပလီၤတဲာ်ဝဲန့ၣ် နၤတဂၤသ့ၣ်, လီၤတဲာ်အဘၣ်ကါတဂ့ၤဒီး, ဘၣ်တကဲးန့ၣ် ခိၣ်နူာ်, အလီၢ်လီၤဒုးဖဲန့ၣ်ဒၣ်နီၤ, လီၤဒုးဖဲအံၤလဲၣ်အံၤ, နဘၣ်ဘိဘိနီၤ က့ၤထီၣ်က့ၤလၢအခိၣ်ကၠီထိၣ်, အဒုးလီၢ်အိၣ်ဖဲန့ၣ် က့ၤထီၣ်လၢထးဃီ ထိၣ်ကၠီန့ၣ်ကွၢ်, မ့ၢ်ဟ့ၣ်လူဝဲ, ရူန့ၣ် လူကမဲရူရူ, အဟ့ၣ်ဘၣ်န့ၣ် အတူတ့ဝဲဒၣ်လံ အလီၤဒုး, ယမါကဟဲမၤယၤနီၢ်ကီၢ်ဒီပုၢ်ဝဲၢ်သ့ၣ်ပှၤ ခိၣ်ဘၣ်စၢၤပၠးဘၣ်ဟဲပိာ်နခံ, ဝဲ, ဒီးလၢထးကုာ်ဘၣ်ဒၣ်, နကွၢ်ကလၢလါကုာ်, ယတထံၣ်အပူၤဘၣ်အံၤ ယတူ အတူတ့ဝဲဒၣ်လံ, အမ့ၢ်လီၤဒုးဘျီန့ၣ် ကျီထီၣ်လၢထးန့ၣ် ထိၣ်အီၤဘၣ်ဝဲ က့ၤထီၣ်အိၣ်လၢအခိၣ်ကၠီထွံၣ်ခဲလၢာ်လီၤ, ဘၣ်ဘၣ်အိၣ်လၢယၤ အိၣ်ဘၣ်ခီၣ်ထံးန့ၣ်, ကွၢ်ဘၣ်ဘၣ်န့ၣ်, ဒီးယကထုးလီၤ ထုးလီၤတန့ၢ်လၢၤဘၣ် ဝဲကါချံလီၤသးယဲန့ၣ်, ကျီဘၣ်တသ့ဘၣ်, သ့ဘၣ်လဲၣ်, ကျီတဲဒီးကုာ်ထုးလီၤတၢ်ကုာ်န့ၣ်ဒီး, ထုးလီၤကန့ၣ်ယၤ, ဆိကမိၣ်, တၢ်န့ၣ်အညီလီၤ, ယဲယကွၢ်ဒ်တမ့ၢ်တၢ်ညီလၢယဂီၢ်ပသံဘၣ်. ဘၣ်ဆၣ်သနာ်က့ ဒ်ယမါစံးအသိး ယကမၤထွဲ, လီၤတဲန့ၢ်ပှၤဒီး, လံလီၤလံလီၤလံ, တၢ်န့ၣ်နကူလီၤတၢ်ကဲန့ၣ်ဧါ, အဝဲန့ၣ်တယုၢ်နီၣ်ထီၣ်ယၤ, ထုးလီၤသ့လီၤဘၣ်ဖိခွါဧၢ, တၢ်န့ၣ်, အမ့ၢ်အိၣ်လၢအကၠိၣ်ကုာ်နီၤ အီၣ်ဘၣ်လၢၤဘၣ် ကါလီၤလၢန့ၣ်ပၤန့ၣ်, ဝဲထံန့ၣ် ပအီၣ်ဝဲယီၤမး, လီၤဒုးန့ၣ် ဖဲအံၤလဲၣ်ဘၣ်ဒီး ထိၣ်လီၤဘျီန့ၣ် ဝဲထံၣ်ညါ ဒုးနၤထံဝဲနီၤ, ဆီလၢအစီၤဝီန့ၣ်, တၢ်နဒုးကါလီၤယါန့ၣ်ဝီ နထုးန့ၢ်လၢၤဘၣ်, ထုးလီၤထံလီၤ, မ့ၢ်လံန့ၣ်, န့ၣ်အအိၣ်ဒီးလၢတၢ်ဖီခိၣ်လိၣ်န့ၣ် န့ၣ်အဟးဖျါထံၣ်ယၤ နဘၣ်ကတၢၢ်တီၤန့ၣ်, အက့ၤထီၣ်အိၣ်က့ၤလၢထးတဲနၤ ထိၣ်လီၤယါန့ၣ်, ယကဲဒၢဘၣ်မး, ဘၣ်လီၤဒုးက့ၤလၢထးတီၢ်သးမ့ၢ်ညါ, နထုးလီၤလၢနထုးလီၤတန့ၢ်လၢၤဘၣ်န့ၣ် တၢ်ခိၣ်ကၠီဘျး တသီၣ်မ့ၢ်သီၣ်တဲန့ၣ် နထုးန့ၢ်လၢတသီၣ်တဲလၢ ဖိခွါ, ဖိခွါ ယကဒိတၢ်ဂီၤ ယကလဲၤထုးနပၢ်, ထုးန့ၢ်ယကကျီတဲလၢထးန့ၣ်, ဘၣ်အီၣ်ဘၣ်ဝဲလဲၣ်, ပှၤမၤတသ့ဘၣ်န့ၣ် တဲတသ့ဘၣ်, ယကထီၣ်ကျီလၢထးန့ၣ်, ခံပီသၢပီ, หายยัง หายแล้วก็ทำไมเหวี่ยงไปเหวี่ยงมาเนี่ย ယဒိတၢ်ဂီၤ ယသိၣ်လိနၤ လဲၤကိၢ်လံဒီး ယကဲယဖိခွါ ပှၤလၢမုၣ်ကနီၤတအဲၣ်နၤဘၣ်, ကိညါလၢကဲန့ၣ် ကွၢ်ကံဃ့တဘၣ်ဘၣ်. ဖဲနကျီကတၢၢ်လီၤန့ၣ် နကွၢ်ဟးဖျါဘိးဝဲ ဘၣ်ဒီးယဆိကမိၣ်ကအိၣ်ဖျါလီၤ, ယကျီလၢပူၤနီၤ, တၢ်ဘိန့ၣ် မကွၢ်အိၣ်မးဒ်, ဖဲနကျီကတၢၢ်လီၤ, တၢ်တၢ်လီၢ်ကီ တၢ်အိၣ်ဒၣ်, လီၢ်ကီနကူသ့ၣ်, နကါယၤ သူၣ်ထီၣ်လၢထးကဲလီၤ, စီၤပရိနီၤ စီၤပရိ လၢမူခိၣ်ကုာ်န့ၣ် ဟးဖျါဘိ, မ့ၢ်အိၣ်န့ၣ် အိၣ်ထးခီကုာ်လီၤ, အဖီလာ်ကုာ်န့ၣ် တဘၣ်ဒံးဒီး အကီခဲခဲယၤယဲ, ဝံၤလီၤကွၢ်က့ၤဒီး ပှၤနၤဘံၣ်တဒိၣ်ဘၣ် မၤထီၣ်, ဟီၣ်ဘှံးသ့ၣ်နၤ, လၢတၢ်ကုာ်မး ကွၢ်ဖဲအံၤ, ယသ့ၣ်ညါလံ ခီလၢလီၤတဲမးယတဲနၤ, မ့ၢ်အိၣ်န့ၣ် ယကမၤက့ၤဖဲန့ၣ်တကုာ်လီၤ တၢ်ဝဲကါလီၤတၢ်တဘၣ်ကွဲးဝဲ တဲန့ၣ် ဘီန့ၣ် လၢဖးလၢန့ၣ် လီၤကီလၢတက့ၢ်, ဃ့ခီလီၤဒီး ဘၣ်ဃ့အီၣ်နၤ မီၢ်မီၢ်ခီညါ, ကွၢ် အိၣ်တီလၢထးန့ၣ် ယသ့ၣ်ညါလံ, ယပုၢ်ဒီးလံ, ယကဘၣ်ဖဲန့ၣ် အိၣ်ဘၣ်ယဘၣ်ထီၣ်လၢအဖီခိၣ် ယဟးဘၢၣ် တမ့ၢ်ကံၢ်ဃ့ဘၣ်, ကံၢ်ဃ့ဝဲ, မ့မ့ၢ်ကံၢ်ဃ့န့ၣ်ကွၢ်, ဟဲတၢ်ဒူဟဲဒ်ဒ်, ရူမး, ကလုာ်န့ၣ်, အိၣ်တဘိခံ, အိၣ်တီလၢထးဂီၤ ခိၣ်လီၤလီၤန့ၣ် ကံၢ်ဃ့ဘၣ်ယၤလီၤ မ့မ့ၢ်ကံၢ်စှၤနၢမးတမူလီၤ, တခွဲဆၣ်, ခွဲဆၣ်, မတၤန့ၣ် လီၤကီသံသံက့ၤဂီၤန့ၣ်, အိၣ်လီၤဘၣ်လၢန့ၣ်, အဆံၣ်ထံလီၤဖဲလဲၣ်, အဆံၣ်ထံလီၤနာ်က့ အက့ၤထီၣ်လၢထးလံ အထိၣ်ကၠီၤစိးန့ၣ် ဒီးလိၣ်အပကျီကါလီၤဝဲခဲလၢာ် ပအီၣ်ဘၣ်ဒံး, ကိးဒံး, ပ့ၤဘၣ်ယခဲမရါန့ၣ် ဘၣ်လံ, အီၣ်ဘၣ်ဘၣ် အီၣ်ဘၣ်ဘၣ် ဂိၤမီၢ်တကိးသ့ၣ်, အဝဲ, အကတံၤထီလၢသ့ၣ်ခံဝါခံန့ၣ် ထီၣ်တကဲဘၣ် ပှၤလီခီၣ်ယီလီတဂ့ၤဘၣ်, အမိၢ်ပှၢ်က့ၤအိၣ်က့ၤလၢန့ၣ်, အိၣ်ဒၣ်ဝဲလိၣ်ဘၣ်, တၢ်တဒၢန့ၣ် အမိၢ်ပှၢ်တအိၣ်ဘၣ်, အဝဲ, အဝၢ်လီၤလိာ်ကွဲးသးလီၤ က့ၤခီ, ကဲ ပက့ၤဘျးလၢက့ၤပျံၤခီ, လၢ လၢနဒဲးအီၣ်, နမၤအီၣ်, ကၠီမုၢ်န့ၣ်ပှဲၤ, ပှဲၤဘ့ၣ်လီၤ, သ့သၣ်ဝဲလဲၣ်, ဝဲခံဃ့တသ့ဘၣ် ဒီဖိမိၢ်ခံဂၤ ယဘၣ်တဲဘၣ်အီၤ, ခံသးလၢ ပကက့ၤလီၤနီၤ ဂိၤမီၢ်တကိးသ့ၣ်, ဟဲဘျးပျံၤလၢနီၢ်ကီၢ်ဒီး, ယမါဟဲထံၣ်ခံဃ့တၢ်ယကွၢ်လံ ယကနၣ်နၤ, အတဘၣ်အီၣ်ဘၣ် မိၢ်ပှၢ်တအါဘၣ်, ဝၢ်လီၤသီ, ယကွၢ်သ့ ယဘၢၣ်တမုာ်ဘၣ်အိၣ်တၢ်ဆိးပူၤ, က့ၤထီၣ်ကွံာ် ပှၤမူဝဲနၤဒီးစီၤဝါကျိၣ်န့ၣ် အဝဲပဟဲမၤတၢ်ဒီဒီနံၤ, ပမ့ၢ်အီလၢပတဟဲတၢ်ဘၣ်, ခိၣ်ဃိလၢပတအီလၢၤဘၣ်န့ၣ် ပဟဲတၢ်ကဲ, ဟဲဖံးတၢ်မၤတၢ်, အမၤပ့ၢ်ဘၣ် အဲၣ်ဒိးဒီဒူၣ်လံလၢဒၢးန့ၣ် အီမးတလၢာ်ဘၣ် ဘီၣ်လီၤစဲးန့ၣ်ညါ ပကက့ၤလီၤ ယကက့ၤမၤလၢက့ၤယပျံၤဝဲခံဂၤက့ၤခူၣ်ဒၣ်ဝဲတက့ၢ်, တၢ်အံၤခဲမဟါယဟဲဒိး, ယဟဲခိးလံကဘၣ်ချုးလၢတၢ်အံၤလီၤဘှံးလီၤတီၤယဲ, ကဲ မူကီးဒီပုၢ်ဒီဝဲၢ်သ့ၣ် ကတၢၢ်တခါလံနီၤ တဆံးတခါ, တၢ်ယလဲၤဘၢၣ်ဝ့ၢ်ဝီၤဒီးခံဃ့တၢ်ဆၢကတီၢ်ယံာ်ထီၣ်, အဝဲယတဘျးယတကျီဃံအီၤဘၣ်, ကွၢ်လၢလ့ၣ်လၢာ်ကျဲ တဘိတဘိလီၤနီၤ, အဝဲပျံၤထိၣ်ဂံၢ်ပျံၤဆီမံၤသ့ကလၢာ်လီၤ, အဝဲအံၤန့ၣ် ကတၢၢ်တခါတဆံးတခါနီၤ, ယဖိခွါဒီး ယအဲၣ်ဒိးက့ၤအိၣ်ခိးယၤလၢ အဝဲစကဲးလံ က့ၤအိၣ်သူသးလၢ ပှၤဒဲပှၤလၢထီၣ်ကွ့ပှၤသ့ၣ်ညါဘၣ်, အဝဲမူခိၣ်စူၤဒီးယမၤဝံၤဝံၤ တၢ်မၤစၢၤဖိ မၤလၢမၤမၤတုၤလၢဝံၤလီၤ, ခ့နီၤ အဝဲဒၣ် မတူၤသးတအါဒိၣ်မး, ယဆိကမိၣ်သးလၢခံသီမး ယကဟဲကွၢ်က့ၤ မ့ၢ်သ့န့ၣ် ခဲမုၢ်ဆ့ၣ်ဟါ ယကဟဲဟးအီၣ်ကျိဒံး, မ့ၢ်ဟးအီၣ်ကျိဒီး ယကကွၢ်လိာ်မး, ပမ့ၢ်တၢ်တတီၤဘၣ် ယကကွၢ်လိာ်, အညါဒီးဒံးတချုးကဒီးဘၣ် တဒီကးဒံးဘၣ်, ဘၣ်နီတမံၤဘၣ်, ဘျးလီၤလၢပျံၤဒီး ယဆိကမိၣ်လၢ ကဲထီၣ်ဝဲတၢ်အဲၣ်သ့ၣ်သ့ၣ်နီၤ, လၢမူခိၣ်တဘ့ၣ် နီၢ်ကီၢ်ဘျးအီၣ်ပျံၤန့ၣ် အဘၣ်လၢတၢ်စူၤခါယဲၢ် သူၣ်က့သးပှၢ်တဲဝဲဒၣ်လၢခံလၢပျံၤန့ၣ်, နာ်က့ဒီး ထံၣ်နီၣ်လီၢ် ထံၣ်နီၣ် ဟံၣ်ဝ့ၢ်ဝီၤလီၢ်ဟးဝ့ၢ်ဝီၤကနဲလီၢ်ယဲတချုးလၢ တၢ်ကိၢ်ထီၣ်ဒံးဘၣ်န့ၣ် အဝဲတသုးလီၢ်ဘၣ်နီၤ, ဟဲက့ၤခးဝဲန့ၣ်ဖံဘးခီအံၤန့ၣ်, ယဒိးလၢထးန့ၣ် ယဲၢ်ခါလၢဃုခါနီၤ, လၢထးဃုခါလၢယဲၢ်ခါ, လိၣ်ဟးဘျးအါဘၣ် ဘျးဒီယူန့ၣ် အဝဲနကျီဃ့ဒီးတၢ်လီၢ်န့ၣ် အဝဲထံၣ်ဝဲ, အလီၢ်နၢယဲၢ်နီၤ, ပမ့ၢ်ဘျးယဲၢ်ဒီးမၤ ကိညါကဲးသ့ၣ်ညါဘၣ်, ဝ့ၢ် ကျဲတဘိလဲၤကလီၤ လူထးန့ၣ်ဒီး ကျဲလီၤ, နီၢ်တၢ်ခါယၤ, ကျဲဃိၣ်ကလီၤ ပှၤဒူၣ်တမ့ၢ်လၢဟးကြီယဲၢ်ဘၣ် ဟးလၢ ကွၢ်လၢလ့လၢကျဲဃိၣ်ဖိ ကျဲဃိၣ်ဖိ သ့ၣ်တဖၣ်န့ၣ်, ကျဲသ့ၣ်န့ၣ် အက့ၤဝဲတနံၤလဲၣ်, က့ၤဟီခးလၢဘၣ်န့ၣ်, ဟဲက့ၤဟးဝ့ၤဝီၤတၢ်ပၢ်အံၤ, နကျဲမုၢ်ဖးဒိၣ်ဘိဒုးနဘျးဒီးပနၢ်, ကျီတုာ်နတၢ်ဟးဂီၤလၢလီၤဒီပုၢ်ဝဲၢ်သ့ၣ်, ဘၣ်နမုာ်ဘၣ်, မူယဲၢ်နီၤ, ဘျးပျံၤဒီးယဖိခွါ ယဟဲသိၣ်လိယဖိခွါ, ဒ်သိးလၢယဖိခွါန့ၣ် ကနၢ်ပၢၢ်ဒၣ်ဝဲ, တၢ်ဆဲးအီၣ်ခးအီၣ်ဂ့ၤတစဲးဖိနီၤ, က့ၤတဘၣ်တၢ်နီတမံၤဘၣ်. ကဲ စံးဘျုးဘၣ်က့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, ဆိကမိၣ်သးလၢ ဝံၤတၢ်တၢ်, ဝံၤဝဲဒီးကဲထီၣ်ဝဲကစီဒီလၢတဟါညါ, လၢတၢ်ဟဲဘျးလီၤက့ၤပျံၤထိၣ်ဂံၢ် လၢထံၣ်နီၣ်ထိၣ်ဂံၢ်အလီၢ်, တနံၤခံနံၤတဘျီဒီး ယကဟဲဟးကျိတဖံဖံ, ဟဲဆှၣ်ပၠး ယကဟဲကွၢ်ဒီးယပျံၤဒီး ယကဟဲခိးဒီးလံာ်ယၤန့ၣ်မး, ဆိကမိၣ်သးလၢတပျံၤဘၣ်တၢ်တလိၣ် ထိးမံၤလ့လိၤ, တၢ်ဟိအလ့လိၤ ထံသ့ၣ်သၣ်မုၣ်ကီၢ်ခိၣ်န့ၣ် ပကိးဝဲမဟီၣ်သၣ်န့ၣ်, သၣ်မံမုၢ်နီၢ်, တၢ်မ့ၢ်ကဆှီဒီး ယကဟဲအိၣ်ခိးထံ, တၢ်တကဆှီဘၣ်ကွၢ်ကး, တဲယလဲၣ်နီၤ, သးခုဒီးစံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, လၢ ယတၢ်ဃုအီၣ်ဃုအီၣ်အဂ့ၢ်အကျိၤ, အကွဲးမ့ၢ်ပာ်, အမ့ၢ် okay တခါခါန့ၣ် ယကပျးလီၤဘၣ်, အဝဲဒၣ်ဒီပုၢ်ဒီဝဲၢ်ဂီၤမီၢ်တကိးကထံၣ်ဘၣ်ဒၣ်ဝဲက့လၢ ကစၢၢ်ကျါနီၤ တၢ်ဖိတၢ်လံၤတအါဒ်သိးလၢကီၢ်ချၢဘၣ်နီၤ, တၢ်ဖိတၢ်လံၤတအါဘၣ်ဒီး ပဘၣ်ဃုအီၣ်, ဃုအီၣ်ခူသူၣ်ဃုအီၣ်ခူလံၤလီၤ, မ့ၢ်လၢဃုအီၣ်ဖျါဖျါဒီး တကဲထီၣ်တၢ်အဲၣ်က့ၤဘၣ်နီၤ အိၣ်ဒီးသ့ၣ်ပှၢ်, ပှၤကတီၤက့ၤဝဲဒၣ် ဂၢၤက့ၤဆၣ်ဖိကီၢ်ဖိ, ပှၤတဟ့ၣ်ဝဲခွဲးဘၣ်အဃိသတးန့ၣ်, နဘၣ်သ့ဖဲသ့ ချုးတထံၣ်နဘၣ်အီၣ်တထံလီၤ, ချုးတထံၣ်နဘၣ်လဲၤတထံမးန့ၣ်, ပှၤဟးဝဲဒၣ်ပှၤအီၣ်ဘၣ်တၢ်ဟိမးမးလီၤ, ယဟးတမုာ်ဘၣ်တၢ်စူၤခါနီၤ, မ့မ့ၢ်လၢတၢ်ယီၤခါဒီးယကပုာ်တထံၣ်, okay တၢ်ကယီၤထီၣ်လံခါဆူညါ, မ်ယွၤဆိၣ်ဂ့ၤဒီပုၢ်ဝဲၢ်ကိးဒံကိးဂၤဒဲးလၢကွၢ်တ့ၢ် ဟ့ၣ်ဂံၢ်ဟ့ၣ်ဘါယၤ လၢ YouTube channel အံၤနီၤ, ဒီးယစံးဘျုးသုတလၢတကၠီဘၣ် စံးဘျုးသုအဒိၣ်အအါလီၤ. မ်ကစၢ်ယွၤလၢအမူဝဲတဂၤနီၤ သုသ့အိၣ်ဖျါဘၣ်တဂၤ, ကဆိၣ်ဂ့ၤဒီးမၤပှဲၤဂ့ၤတၢ်လၢ တၢ်ဆၢကတီၢ်လၢသုကွၢ်ယၤ ယ video သ့ၣ်တဖၣ်နီၤ တၢ်တံာ်တၢ်တီယွၤကဆိၣ်ဂ့ၤက့ၤသုအဒိၣ်အမုၢ် ကဒုးပူၤဒဲးဖျဲးသုဒီးတၢ်အၢတၢ်သီတၢ်တတၢတနး, ဒီးသုကူၣ်ထီၣ်ဖးလီၤတၢ်ခဲလၢာ်ခဲဆ့န့ၣ် မ်ကကဲထီၣ်လိၣ်ထီၣ်ကတုၤလၢတၢ်မၤနၢၤအဖီတၢၢ်, မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ် ဖိဒိၣ်ကၢ်လံၤသရၣ်သမါကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.